ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်သးဒီးယၤလၢ Karen Knowledge Talk Channel. တနံၤညါအံၤဒ်န့ၣ် လၢယအိၣ်န့ၣ်ကဲဝဲဒၣ် လါ November 19 သီ 2025 ဟါလီၤခီ တၢ်ကစီၣ်တၢတဘိန့ၣ်လီၤ. ဖဲန့ၣ် အဝဲပကတဲနီၣ်သး တၢ်ကစီၣ်တဘိအံၤန့ၣ် ကဘၣ်ထွဲဘၣ်ဃးဝဲဒၣ် ပကမၤလီၤတံၢ်ဝဲဒၣ်မ့ၢ်နီၤ, ဘၣ်ဃးလၢ Middle East, America, အံၣ်စရ့လး အမဲရကၤဒီး Arab, ဘၣ်မနုၤအဃိလဲၣ် ခဲခဲန့ၣ် Mohammed bin Salman အဝဲလဲၤတုၤဝဲဒၣ်လၢအမဲရကၤဝံၤလံ, တဲသကိးတၢ်ဝံၤလံ အီၣ်သကိးတၢ်ဝံၤလံ, ဒီးတၢ်ဆၢဟဲထီၣ်ဝဲဒၣ်ဒ်လဲၣ်, ဘၣ်ဃးလၢတၢ်လဲၢ်တၢ်ဆါနုာ်လီၤသး တၢ်စုတၢ်ကဝဲၤ, တၢ်ဘျၢလီၤကျိၣ်ဘျၢလီၤစ့ မုၢ်ကျိၤဝဲၤကွာ်န့ၣ် ပကတဲသးဖဲအံၤနီၤ, ကနၣ်စၢ်ကွၢ်ဘျး, ပှၤလၢအမ့ၢ်ဟဲကနၣ်တၢ်ကစီၣ်တဘိန့ၣ် သုကမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤ အါထီၣ်ဖးဒိၣ်ညါဒီး သုကနၢ်ပၢၢ်လီၤတံၢ်ဝဲဒၣ်, ဒီး depend နီၣ်က့ၤလၢနကစၢ်ပဲာ်ထံနီၤဖးက့ၤအီၤလီၤမ့ၢ်နီၤ. ဒီးတချုးလၢယကတဲဘၣ်န့ၣ်နီၤ ယကဒုးကနၣ်ဝဲဒၣ် Donald Trump ကတိၤတၢ်ဂ့ၢ်တခါ ဖဲအံၤမ့ၢ်နီၤ. ယ background တခါအံၤဝဲဟိးမျဲၤမျးမျဲၤမျး အိၣ်ခိးကၠိဖိနီၤ. Transformations have been unbelievably remarkable. Before our eyes, a new generation of leaders is transcending the ancient conflicts and tired divisions of the past and forging a future where the Middle East is defined by commerce, not chaos, where it exports technology, not terrorism, and where people of different nations, religions, and creeds are building cities together, not bombing each other. Okay နီၤ, တၢ်လၢပဘၣ်နၢ်ပၢၢ်န့ၣ် ဖဲဖဲအံၤလၢ Trump အတဲဝဲဒၣ်အဖီခိၣ်န့ၣ် ဖျါသးဒ်သိးလၢအီၤန့ၣ် အကထုးဃူထုးဖိးတၢ်လီၤ. ဒီးအထုးဃူထုးဖိးတၢ်လီၤတကမၣ်ဘၣ်, ဒီးမ့ၢ်တၢ်လၢအဂ့ၤလီၤ, မ့ၢ်တၢ်လၢအဘၣ်လီၤ. ဒီးတၢ်ထုးဃူထုးဖိးခါအံၤန့ၣ် ပကတဲလဲၣ် pro ဒီး con အိၣ်မ့ၢ်နီၤ, အတၢ်ဘၣ်ဒိဘၣ်ထံးဒီးအိၣ်, အတၢ်ကဲဘျုးဒီးအိၣ်လီၤ. ပကတဲလိာ်သးဒီးအလဲၤက့ၤနီၤ, ဖဲအံၤန့ၣ် ဒ်သိးတဲဝဲဒၣ်မ့ၢ်နီၤ, အဝဲန့ၣ်ကထုးဃူထုးဖိးတၢ်, ဘၣ်မနုၤဃိလဲၣ် လၢ Middle East တၢ်ဃူတၢ်ဖိးန့ၣ် ကအိၣ်ထီၣ်က့ၤဝဲဒၣ် ပှၤကလုာ်လၢအလီၤဆီလိာ်သး တၢ်ဘူၣ်တၢ်ဘါလၢလီၤဆီလိာ်သး ကသဘျ့ကဘၣ်မနုၤကဘၣ်မတၤ, အဝဲအံၤလၢ Trump Act နီၤ, Trump မၤဝဲဒၣ်ကအံၤ, ဒီး ဘၣ်တဲဝဲကဲန့ၣ် မ့ၢ်တတဲအံၤန့ၣ် ဘၣ်ဒုးတကဲထီၣ်ဘၣ်မ့ၢ်နီၤ, ဒီးပကဘၣ်ပတုာ်ဝဲဒၣ်တၢ် bomb လိာ်သးနီၤ, တဂၤတဂၤခးလိာ်သး, ပကမၤလဲၤထီၣ်လဲၤထီဝဲဒၣ် technology နီၤ, တၢ်ကမၤအါထီၣ်ဝဲဒၣ် technology တၢ်ကူၣ်ဘၣ်ကူၣ်သ့ business လၢ Middle East တမ့ၢ်ဝဲဒၣ်လၢ terrorist ဘၣ်နီၤ, တမ့ၢ်လၢပှၤပူထီၣ်လီထီၣ်တၢ်ကအါထီၣ်အဂီၢ်တမ့ၢ်ဘၣ်. အဃိသတးန့ၣ်ဒီး အဝဲအံၤန့ၣ်ထံၣ်ဝဲလီၤနီၤ, အဝဲန့ၣ် Mohammed bin Salman နီၤ, Saudi ကစီၤပၤဖိခွါ ကီၢ်ခိၣ် အဝဲလဲၤဆ့ၣ်နီၤကတိၤတၢ်ဒီး Donald Trump ဖဲန့ၣ်လီၤ. အီၣ်သကိးတၢ်ဝံၤလံ နီၢ်ကီၢ်န့ၣ်လၢတၢ်ဂီၤမူပူၤန့ၣ် နကထံၣ်လီၤနီၤ, အဝဲ Elon Musk စ့ၢ်ကီးတၢ်ကွဲမုာ်အီၤဒီးအလဲၤစ့ၢ်ကီးဒီး အဝဲကဲသုးထံဖးဒိၣ်မ့ၢ်နီၤ, ဘၣ်မနုၤဃိလဲၣ်လၢတၢ်တဘျီညါအံၤဟီဒ်န့ၣ် လဲၤန့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီးမုၢ်ကျိၤဝဲၤကွာ် တၢ်ဘျၢလီၤကျိၣ်ဘျၢလီၤစ့ ပနံာ်တၢ်ကၤကျိၤကျဲသ့ၣ်တဖၣ်န့ၣ်ဒီး ကွဲစ့ၢ်ကီးဝဲဒၣ်ဒီးအဝဲပှၤကဲဒိၣ်ကဲထီတဘျုးဂၤညါ, ပှၤလၢအကူၣ်ဘၣ်ကူၣ်သ့ business man, rich man သ့ၣ်တဖၣ်န့ၣ်, ဖဲဖဲအံၤန့ၣ် ပကတဲဝဲဒၣ်ဘၣ်ဃးလၢ တၢ်ဆါန့ၢ်ဝဲဒၣ် Saudi အတၢ်စုတၢ်ကဝဲၤတစဲးဖိနီၤ သမူသကိးသ့ၣ်, ပဘၣ်ပာ်သူၣ်ပာ်သးဒိၣ်မး, ပှၤဆိကမိၣ်ထံဝဲဒၣ်လၢအဂ့ၢ်တဘျုးဂၤညါ, ဘၣ်မနုၤဃိလဲၣ် အဝဲလဲၤကမၣ်ဝဲဒၣ် အမဲရကၤ အ policy တခါ, မ့ၢ်တဲလၢကမၣ်ယါလၢ ဘၣ်ဟ့ၣ်တၢ်စံၣ်ညီၣ်ညီဒုးတမ့ၢ်ဘၣ်, ခီပညီန့ၣ်လဲၤကပာ်, ခီပညီန့ၣ် အဝဲလဲၤကပာ်က့ၤဝဲဒၣ် တၢ်ပာ်လီၤဃာ်ဝဲဒၣ်အ policy တခါလၢအံၣ်စရ့လးအဖီခိၣ်မ့ၢ်နီၤ, အဃိန့ၣ်ဒ်သိးပတဲန့ၣ် အံၣ်စရ့လးန့ၣ် တူၢ်ဘၣ်ဝဲတမုာ်ဘၣ်, အံၣ်စရ့လးတဲက့ၤ ဒီးပှၤအါဂၤစ့ၢ်ကီးပာ်သူၣ်ပာ်သးဝဲဒၣ်လၢတၢ်ဂ့ၢ်တခါအံၤန့ၣ်လီၤ. ဘၣ်ဆၣ်န့ၣ် သမူသကိးသ့ၣ်ကနၣ်နီၤ, ဘျီသုကနၣ်အီၤထံထံလီၤန့ၣ် သုကသ့ၣ်ညါဘၣ်ဝဲဒၣ်န့ၣ်လီၤနီၤ. အဝဲကီၢ်ခိၣ် Donald Trump န့ၣ် တၢတပတီၢ်န့ၣ် မၤဝဲဒၣ်လၢအထံကီၢ်ဒီးအပှၤကလုာ်အဂီၢ်, ဟဲကၠီးဝဲဒၣ်ထူ ဟဲကၠီးဝဲဒၣ်စ့ဒီး ဘၣ်မနုၤဃိလဲၣ် 1 trillion နီၤ, 1 trillion န့ၣ် နီၣ်ဂံၢ်နီၣ်ဒွးကလဲၣ်မးဒွးတဘၣ်လၢၤဘၣ်, 1 trillion န့ၣ် အကဘီတကထိဧါ အကဘီတကလး ဖဲန့ၣ်န့ၣ် အဝဲဒၣ်လၢ Saudi န့ၣ် ဟဲဘျၢလီၤဝဲဒၣ်စ့, ဒီးအကကွဲၢ်နီၤ 600 billion အကဘီယဲၢ် အကဘီ 600 နီၤ, အကဘီ 600 န့ၣ် လၢတၢ်ကပှ့ၤဝဲဒၣ်တၢ်စုတၢ်ကဝဲၤလၢအမဲရကၤန့ၣ်လီၤ. ပမ့ၢ်တဲဘၣ်ဃးလၢတၢ်ဆါတၢ်ပှ့ၤဝဲဒၣ်တၢ်စုတၢ်ကဝဲၤန့ၣ် ယတဲထီဘိလီၤ. အမဲရကၤတဆါကြီန့ၢ်ပှၤကညီတၢ်စုတၢ်ကဝဲၤလၢအဂ့ၤဘၣ်, လီၤဆီဒၣ်တၢ် Middle East နီၤ, လီၤဆီဒၣ်တၢ်လၢ မုၢ်ထီၣ်ခၢၣ်သးန့ၣ်လီၤ. အဝဲအံၤန့ၣ် အမဲရကၤအပာ်လီၤဝဲဒၣ်အ act တခါမ့ၢ်နီၤ, လၢအလီၢ်တခါအိၣ်စ့ၢ်ကီးဝဲဒၣ်ဖဲန့ၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် သမူသကိးသ့ၣ် တၢ်လၢပဘၣ်သ့ၣ်ညါ တၢတပတီၢ်န့ၣ် ကီၢ်ခိၣ် Donald Trump မၤဝဲဒၣ်ဒ်သိးလၢ တၢ် အဝဲဒၣ်နလီၢ်ကီၢ်သထ့ဟဲဘျၢလီၤကျိၣ်ဘျၢလီၤစ့လၢနကီၢ်ဒုး ဒ်သိးပတဲလၢတၢ်ခဲလၢာ်န့ၣ်အိၣ်ဒီးလဲၤက့ၤနီၤ, နလီၢ်ကီၢ်တၢ်ဝဲအံၤ နဘၣ်ဟ့ၣ်ယၤတၢ်ဝဲအံၤ, ယဟ့ၣ်နၤတၢ်ဝဲအံၤန့ၣ် အဝဲခီပညီနဘၣ်ဟ့ၣ်ယၤတၢ်ဝဲအံၤန့ၣ် အအိၣ်လီၤ. အမ့ၢ်တအိၣ်ဘၣ်န့ၣ် အကဲထီၣ်သးတသ့ဘၣ်နီၤ, အိၣ်ထဲန့ၣ်လီၢ်ကီၢ်တခီတကဲထီၣ်ဘၣ်, Saudi ကဲဒိၣ်မ့ၢ်ဧါ, အဃိသတးန့ၣ်ဒီး တၢ်ခဲလၢာ်လၢကီၢ်ခိၣ် Donald Trump မၤဝဲဒၣ်န့ၣ် transition ကဟဲကၠီတၢ်ဃူတၢ်ဖိးမ့ၢ် ဒီးအမ့ၢ်ကဲထီၣ်န့ၣ်အဂ့ၤလီၤ. ဘၣ်ဆၣ်သနာ်က့ တၢ်လၢပှၤပာ်သူၣ်ပာ်သးခဲအံၤန့ၣ် ဘၣ်ဃးလၢတၢ်ဆါန့ၢ်ဝဲဒၣ် Saudi Arabia ကဘီယူၤမ့ၢ်ဂ့ၤ, မ့မ့ၢ်ကါထဲန့ၣ် ကိးညါဒဲးလၢကဘီယူၤ35 တခါနီၤ ပှၤတဲဝဲဒၣ်လၢအဂ့ၢ်အါမး, expert သ့ၣ်တဖၣ်န့ၣ် ကနၣ်ထံဝဲဒၣ်ဒီးဘၣ်မနုၤဃိလဲၣ်, အဝဲအံၤလၢဆူမဲာ်ညါနီၤ ခဲခဲမ့ၢ်တဘၣ်ယိၣ်ဘၣ်ဒါ ဒါကယၢၤန့ၣ် ဆူမဲာ်ညါမ့ၢ်ကဲထီၣ်သးပှၢ်တၢၢ်န့ၣ် အဝဲဒၣ် consequence ကပိာ်ထီၣ်အခံဝဲဒၣ်လၢအံၣ်စရ့လးအဂီၢ်န့ၣ် အံၣ်စရ့လးအ့ၣ်ကပြံး လၢ်လၢ်အိၣ်မ့ၢ်နီၤ, ဘၣ်မနုၤဃိလဲၣ် ပကတဲသး ဖဲအံၤန့ၣ် တၢ်ခဲလၢာ်န့ၣ် ဘၣ်မ့ၢ်ဝဲဒၣ်တၢ်ဘၣ်ဘျုးဘၣ်ဖှိၣ်လီၤ. အဝဲ ဒ်သိးပတဲန့ၣ်နီၤ အဝဲ Trump န့ၣ် မၤတၢ်ခဲလၢာ်န့ၣ်လၢ transition လီၤ. သိၣ်မှံၤ သိၣ်မှံၤလံ, သိၣ်မှံၤလၢနတၢ်ဘၣ်ဘျုးဘၣ်ဖှိၣ်လၢအမဲရကၤဖီခိၣ်မ့ၢ်တအိၣ်လၢၤဘၣ်န့ၣ် အမဲရကၤမ့ၢ်အီၣ်တၢ်ဘျုးဖှိၣ်န့ၣ် အမဲရကၤကပဲကွံာ်နၤလီၤ. တကဲသိၣ်မှံၤဒံးဘၣ် ဒီးကကဲထီၣ်သိၣ်မှံၤလၢအသီန့ၣ် နမ့မ့ၢ်ပှၤလၢအကျိၣ်ဒိၣ်စ့ဒိၣ်န့ၣ် နကဲထီၣ်သိၣ်မှံၤသ့လီၤ. အဝဲအံၤလၢပထံၣ်လီၤနီၤ တမ့ၢ်လၢပတဲဆါဘၣ်ဒီး ကနၣ်အီၤဒီးအဝဲ သုကစၢ်က့ၤပဲာ်ထံနီၤဖးက့ၤအီၤ ဒီးအမၤသးဒ်သိးလၢတၢ်ကစီၣ်ခဲကဲတဘိလၢပတဲန့ၣ်မ့ၢ်နီၤ. ဒီးအဝဲ ကဲ ဖဲဖဲလၢတၢ်ဘၣ်ဘျုးဘၣ်ဖှိၣ်ကအိၣ်အလီၢ်န့ၣ် Trump bring ဝဲဒၣ် peace နီၤ တၢ်မၤမုာ်မၤခုၣ်ဒၣ်မနုၤအမတၤ ဒီးအဝဲမ့ၢ်မုာ်မ့ၢ်ခုၣ်တပှၢ်တၢၢ်ဒီးအဂ့ၤလီၤ တကမၣ်ဘၣ်. ဒီးအဝဲက့ၤကွၢ်ဒၣ်လၢ Venezuela က့ၤကွၢ်ဒၣ်လၢ South America, Latin America ခဲ ကဘီတၢၢ်ကဘီယူၤကဘီထံသ့ၣ်တဖၣ်နီၤမ့ၢ် အဝဲန့ၣ်ဒီး တၢ်မုာ်တၢ်ခုၣ် အဝဲန့ၣ်တကဒိးထီၣ်တၢ်ဒုးတၢ်ယၤ ဘၣ်မနုၤဃိလဲၣ် တၢ်ဘျုးတၢ်ဖှိၣ်တအိၣ်နီတမံၤလၢအဂီၢ်ဘၣ်. အဃိန့ၣ်ဖဲလၢအဝဲကဃုဝဲဒၣ်တၢ်ဘျုးတၢ်ဖှိၣ်တခါခါန့ၣ် ဟ့ၣ်ဝဲဒၣ်အ reason အီၤဒ်လၢတၢ်မုာ်တၢ်ဘှီမ့ၢ်န့ၣ် ဒ်သိးပတဲန့ၣ် တၢ်မုာ်တၢ်ဘှီအပတီၢ်လီၤဒုးနကလဲၤလီၤဒီး Gerald Ford ဒီးကဘီထံဒီး ကဘီထံလၢ်ဒီးမနုၤမတၤဒီး အပတီၢ်ထဲန့ၣ်တအိၣ်ဘၣ်. သနာ်က့န့ၣ် အါန့ၢ်ဒံးဝဲဒၣ်တၢ်မုာ်တၢ်ဘှီဒံး လၢပှၤ expert သ့ၣ်တဖၣ်န့ၣ် ဖးဝဲဒၣ်ဒီး တဲဝဲဒၣ်ကန့ၣ် နကွၢ်ဒီးအလီၤဂာ်စ့ၢ်ကီး အဝဲန့ၣ်လၢထံကီၢ်လၢမ့ၢ်တဟ့ၣ်နၤတၢ်ဘျုးတၢ်ဖှိၣ်ဘၣ်န့ၣ် နကတိၤဒီးအမဲရကၤလီၤ နတတိၤ peace ဘၣ် နတတိၤတၢ်မုာ်တၢ်ခုၣ်ဘၣ် နကတိၤဝဲဒၣ်ဒီးအဝဲ တၢ်စုဆူၣ်ခီၣ်တကးဒီး ပှၤကလဲၤဒုးနၤ ပှၤကလဲၤဘိနၤလီၤ. ဒီးဖဲလၢနမ့ၢ်ကဲဝဲဒၣ်ထံကီၢ်လၢ အအိၣ်ဝဲဒၣ်ဒီးတၢ်ဘျုးတၢ်ဖှိၣ်လၢနဟ့ၣ်ဝဲဒၣ်အမဲရကၤတၢ်ဘျုးတၢ်ဖှိၣ်သ့န့ၣ် အမဲရကၤကအဲၣ်နၤကကွံနၤဒီးကစံးပတြၢၤနၤန့ၣ်လီၤ. ဒီးက bring ဝဲဒၣ် peace လီၤ. ဘၣ်မနုၤဃိလဲၣ် တၢ်ခဲလၢာ်န့ၣ် peace ကဘၣ်ဟဲဆိလၢနကန့ၢ်ဘၣ်ဝဲဒၣ်တၢ်ဘျုးတၢ်ဖှိၣ်အဂီၢ်မ့ၢ်နီၤ. ကဲဖဲဖဲအံၤန့ၣ် confirm လံ မ့မ့ၢ်တဲန့ၣ် confirm လံ တမ့ၢ်လၢနၢ်ဟူနၢ်ဟူဒ်သိးလၢညါဘၣ်. ဘၣ်မနုၤလၢပနၢ်ဟူနၢ်ဟူန့ၣ် ဖးယံာ်လံလၢအဝဲဒၣ်အမဲရကၤကဆါန့ၢ်ဝဲဒၣ် Saudi Arabia ကဘီယူၤ F-35 န့ၣ် ဘၣ်ဆၣ်သနာ်က့တုၤလၢ Saudi ကီၢ်ခိၣ်လဲၤတုၤဝဲဒၣ်ခဲခဲဘျီန့ၣ် confirm လံ လီၤတံၢ်လံ ကါထဲးအခိၣ်သၢကယၤ ကါထဲးခီဒုဒီးထါဘၣ်အီၤမ့ၢ်နီၤ ကါထဲးအခိၣ်သၢကယၤ ဘၣ်မနုၤဃိလဲၣ် ခဲခဲန့ၣ် လီၤဆီဒၣ်တၢ်စ့အကဘီဃုကယၤနီၤ ထဲစ့အကဘီဃုကယၤလိၤလိၤန့ၣ် တၢ်စုတၢ်ကဝဲၤလီၤ လၢကဒီသဒၢဝဲဒၣ် Saudi Arabia န့ၣ်လီၤ. ဒီးဖဲဖဲန့ၣ် သမူသကိးသ့ၣ် ယကဒုးနဲၣ်ဝဲဒၣ်တဘျီကဒီး ဘၣ်ဃးဒီး title တခါနီၤ ဖဲဖဲအံၤနီၤ နကထံၣ်ဝဲဒၣ်နီၤ ကွၢ်ဝဲဒၣ်ဖဲတၢ်တကျိၤအံၤလီၤ. ဒ်သိးပတဲန့ၣ် တၢ်သ့ၣ်တဖၣ်ဒုး မ့ၢ် Congress lawmaker push back မ့ၢ်က approve တ approve ဒ်န့ၣ် ကီၢ်ခိၣ်အီၤဒ်န့ၣ် approve ဝဲဒၣ်လံ ကီၢ်ခိၣ်အီၤန့ၣ်ကဆါလီၤမ့ၢ်နီၤ. အဃိသတးန့ၣ်ဒီး အံၣ်စရ့လးန့ၣ် ခီပညီတဲဝဲဘၣ်ဃးလၢ ယကသုးဂီၤလံကဲ ကွၢ်ဖဲအကတၢၢ်တခါနီၤ အဘၣ်ဃးဝဲဒၣ်ဒီး US ဒီးအံၣ်စရ့လးအဘၢၣ်စၢၤနီၤ ကဲ အမဲရကၤဒီးအံၣ်စရ့လးန့ၣ် အိၣ်ဝဲဒၣ်ဒီး assurance မ့ၢ်နီၤ လၢပကိးဝဲဒၣ် assurance of Israel qualitative military aid မ့ၢ်နီၤ qualitative military aid အခီပညီမ့ၢ်တၢ်မနုၤလဲၣ်. အခီပညီမ့ၢ်စံးတၢ်န့ၣ် အမဲရကၤဒီးအံၣ်စရ့လးန့ၣ် စးထီၣ်လၢအပီလီၤသးအတ့ထီၣ်သးန့ၣ်န့ၣ် အအိၣ်ဝဲဒၣ်ဒီး ပကိးဝဲဒၣ်လၢ assurance တခါအံၤလၢ လီၤဆီဒၣ်တၢ် Middle East နီၤ မုၢ်ထီၣ်ခၢၣ်သးန့ၣ် အမဲရကၤန့ၣ် တဘၣ်ဆါန့ၢ်ဝဲဒၣ် တၢ်စုတၢ်ကဝဲၤလၢအဂ့ၤဒိၣ်န့ၢ်ဝဲဒၣ်အံၣ်စရ့လးဘၣ်. စံးတၢ်န့ၣ် အံၣ်စရ့လးကမ့ၢ်ဝဲဒၣ်ကီၢ်ထဲတဘ့ၣ်လၢ Middle East န့ၣ် အအိၣ်ဝဲဒၣ်တၢ်စုတၢ်ကဝဲၤလၢအဂ့ၤကတၢၢ် ပတီၢ်ထီကတၢၢ် ထံဂုၤကီၢ်ဂၤန့ၣ် အိၣ်တန့ၢ်ဘၣ်. မ့မ့ၢ်လၢအကစၢ်တ့ထီၣ်ဒီးပထးဘၣ်ဒီးမ့ၢ်နီၤ လၢအဝဲဒၣ်အမဲရကၤကဟ့ၣ်ဝဲဒၣ်တၢ်ခွဲးတၢ်ယာ်ဒီးကဆါန့ၢ်ဝဲဒၣ် ထံကီၢ်သ့ၣ်တဖၣ်န့ၣ် တသ့ဘၣ်. အဝဲအံၤလၢပကိးဝဲဒၣ် qualitative military aid လၢအဝဲဒၣ်အံၣ်စရ့လးဒီးအမဲရကၤအဘၢၣ်စၢၤ ဒီးခဲအံၤမၤသးလဲၣ် ဟးဂီၤလံ တမူဘၣ်. တၢ်မ့ၢ်မူနာ်က့န့ၣ် ပာ်တ့ၢ်ပာ်စၢၤ ပကလဲၤ ပကခွ့ပာ်ဘၣ်စၢၤစဲးဖိမ့ၢ်ဧါ ဘၣ်မနုၤဃိလဲၣ် လၢန့ၣ်န့ၣ် one trillion မနုၤ ကမၤတၢ်ဒီဒူၣ်အထၢ အဝဲအံၤန့ၣ် တမ့ၢ်ဝဲဒၣ်ထဲလၢကီၢ်ခိၣ် Donald Trump ဂဲၤလိာ်ဝဲဒၣ်လၢတၢ်ဃူတၢ်ဖိးကအိၣ်ထီၣ်ဝဲဒၣ်လၢ Middle East လိၤလိၤဘၣ်. ပိာ်ထွဲထီၣ်ခဲလၢတၢ်ဘျုးတၢ်ဖှိၣ်န့ၣ် ကဲတၢၢ် 1 trillion investment လၢ Saudi ကဟဲမၤဝဲဒၣ်လၢအမဲရကၤ မၤသကိး business မနုၤမတၤမ့ၢ်ဧါ တခါ ခံခါတခါ Donald Trump အနီၢ်ကစၢ်ဒၣ်ဘၣ်ဘျုးဘၣ်ဖှိၣ် Donald Trump နီၢ်ကစၢ်တၢ်ဘၣ်ဖှိၣ်န့ၣ်ကဲလဲၣ် ကဲတၢ်တခါပနၢ်ပၢၢ်န့ၣ်နီၤ ပတဲဝဲဒၣ်လၢ qualitative military aid လၢအိၣ်ဝဲဒၣ်လၢအမဲရကၤဒီး အံၣ်စရ့လးဘၢၣ်စၢၤန့ၣ်ခဲန့ၣ် တၢ်ပာ်တ့ၢ်ဝဲလံ က့ၤကဒါလၢတၢ်ဂီၤမူ တစဲးဖိ ဘျီဒီးယကစးတဲ ပကတဲကဲအံၤ န့ၣ် Donald Trump အိၣ်ခိးဝဲခိၣ် ကနၣ်မၤကတစဲးဖိဟုဝဲဒၣ်လီၤ. တၢ်မ့ၢ်သးပှၤတရၢဒုးတနၢမူလိာ်သးဘၣ် တဒ်သိးကီၤလၤဝါမး ကီၤလၤဝါကီၤလၤဝါမ့ၢ်တိၢ်ကီၢ်လိာ်သးန့ၣ် အဝဲထီၣ်လိာ်သးဘီပာ်ကဒံဒါမး လ့ကျါဒုးထီၣ်ဘီပာ်တန့ၢ်ဘၣ်မးနီၤ အိၣ်ဒၣ်လၢနဘၣ်နိးစဲးတခါလီၤ. ဒီးဖဲဖဲအံၤန့ၣ်နီၤ ယတဲမ့ၢ်ကလဲၤတုၤဖဲလဲၣ် ကဲ ပတဲလၢအမဲရကၤ ပတဲလၢတၢ်တပတီၢ်န့ၣ်မ့ၢ် ကီၢ်ခိၣ် Donald Trump မၤဝဲဒၣ်လၢအထံအကီၢ်အဂီၢ် မ့ၢ်လၢဟဲကၠီဝဲဒၣ် စံးမုၢ်စံးဘှါယ့ၣ် ဒီးအန့ၣ်ခါန့ၣ် အဂ့ၤလံ တကမၣ်ဘၣ်ဒီး အဂုာ်ကျဲးစၢးထုးဃူထုးဖိးဝဲဒၣ်ဘၣ်ဃးလၢ Abraham Accord ဒ်သိးလၢ အဝဲဒၣ် Saudi Arabia န့ၣ် ကဝဲနုာ်လီၤမ့ၢ်ဧါ ဒ်သိးလၢ Saudi Arabia န့ၣ် ကဝဲနုာ်စ့ၢ်ကီး သနာ်က့န့ၣ် ခံခါတခါလၢအဝဲဒၣ် Donald Trump ဂဲၤလိာ်ဝဲဒၣ်သပှၢ်လၢတဲဝဲဒၣ်သး secure ဝဲဒၣ် investment သ့ၣ်တဖၣ်ဒီးတၢ်ဒီသူၣ်ဒီမှံၤသ့ၣ်တဖၣ်န့ၣ် ဖီၣ်လီၤဆံဃံးဃံး ပျဲတသ့ဘၣ်ပျၢ်တန့ၢ်ဘၣ်န့ၣ် Donald Trump ဒၣ်ဝဲန့ၣ် အအိၣ်စ့ၢ်ကီးဝဲဒၣ်ဒီးပကိးဝဲဒၣ် Trump Organization အကစၢ်အ business အတၢ်ကရၢကရိဒၣ်ဝဲလၢအိၣ်ဆီလီၤသးလၢ Middle East န့ၣ် တၢ်လီၢ်တဘျုးတီၤလီၤဆီဒၣ်တၢ် Saudi နာ်က့န့ၣ် အိၣ်တဘျုးတီၤညါနီၤ အဝဲန့ၣ်လၢကိးဝဲဒၣ်လၢ Trump Organization အခါန့ၣ် တဘၣ်ဃးလၢထံကီၢ်ဘၣ် တဘၣ်ဃးလၢအမဲရကၤဘၣ် ဘၣ်ဃးဝဲဒၣ်လၢ Donald Trump အဝဲဒၣ်အ family အမျိုးရၢန့ၣ် အစံးဘှါယ့ၣ်ဒၣ်ဝဲန့ၣ် ကဂ့ၤထီၣ်စ့ၢ်ကီး ကဃံးထီၣ်စ့ၢ်ကီး အဝဲန့ၣ်တၢ်ခွဲးတၢ်ယာ်ဂ့ၤလၢအဝဲဂီၢ်ခီပညီတဆဲးခိၣ်န့ၣ်ဆဲးပျၢ်မ့ၢ်နီၤ တၢတပတီၢ်ခံတပတီၢ်န့ၣ်လီၤ. အဝဲန့ၣ်န့ၣ်လၢ အဝဲပကတဲကလဲၣ် တၢ်တၢတခါ တၢ်ခံတခါလၢခီပညီ တၢ်ဘၣ်ဘျုးဘၣ်ဖှိၣ်ကဟဲကဒါက့ၤဝဲဒၣ်လၢကီၢ်အမဲရကၤအဂီၢ်ဒီး အနီၢ်ကစၢ်ကီၢ်ခိၣ် Donald Trump အဂီၢ်စ့ၢ်ကီးန့ၣ်လီၤ. ဒီးခဲခဲအံၤပကဝီၤန့ၣ်လီၤတဲဝဲဒၣ်ဆူ ပကဝီၤန့ၣ်လီၤတဲဝဲဒၣ်ဆူကဘီယူၤအဂ့ၢ်နီၤ. ကဲကဘီယူၤန့ၣ် F-35 န့ၣ် 47 ဘ့ၣ် ကါထဲအခိၣ် 300 ဒီးလၢအဂုၤအဂၤန့ၣ် အိၣ်ဒံးဒီဒူၣ်ဒီထၢစ့ၢ်ကီး ခီဖျိသးလၢအဝဲလဲၤဘျးလိာ်သးဒီး တၢ်လဲၤကပၤက့ၤဝဲဒၣ် assurance လၢတၢ်အၢၣ်လီၤလၢအဝဲဒၣ်အံၣ်စရ့လးဒီးအမဲရကၤ ကဲန့ၣ်ဟးဂီၤလံ ဟးဂီၤလံစံးတၢ်န့ၣ် မ့ၢ်ဟးဂီၤပှဲၤသီလဲၣ် မ့ၢ်ကက့ၤမူထီၣ်ဒံးဧါဒ်ပတသ့ၣ်ညါဘၣ်. က့ၤကွၢ်ကဒါက့ၤနီၤ တမူတကိးနီၤ ခဲခဲအံၤန့ၣ် Saudi Arabia န့ၣ် ကကဲထီၣ်ဝဲဒၣ် Arab ထံကီၢ်တဘ့ၣ်လၢအဆိကတၢၢ်လၢ အဝဲကန့ၢ်ဘၣ်ဝဲဒၣ်ကဘီယူၤ F-35 လၢအမဲရကၤတၢ်လၢတဲဝဲဒၣ်ထီဘိထီဘိန့ၣ် တဆါန့ၢ်ဝဲဒၣ် Middle East ထံကီၢ်ကဘီယူၤ F-35 ဘၣ်. ခဲခဲန့ၣ် အိၣ်ဒၣ်ထဲအမဲရကၤ sorry အိၣ်ဒၣ်ထဲအံၣ်စရ့လးတဂၤလီၤ အိၣ်ဝဲဒၣ်ဒီးကဘီယူၤလၢအပတီၢ်ထီကတၢၢ် လၢအမ့ၢ်ဝဲဒၣ် F-35 ဘၣ်မနုၤ F-35 န့ၣ် ခး nuclear န့ၢ်စ့ၢ်ကီးမ့ၢ်နီၤ. အဃိသတးန့ၣ်ဒီး ခဲခဲန့ၣ် Saudi Arabia န့ၣ် ကကဲဝဲဒၣ်ထံကီၢ်တၢတဘ့ၣ်လၢ ကန့ၢ်ဘၣ်ဝဲဒၣ်ကဘီယူၤ F-35 အံၤန့ၣ်လီၤ. ဒီးတမ့ၢ်ခံဘ့ၣ်သၢဘ့ၣ်ဘၣ်, တမ့ၢ် 10 ဘၣ်, 47 ဘ့ၣ်, တၢ်ကစီၣ်တဲဝဲဒၣ် 40 ဘျဲၣ်အဃိန့ၣ် 47, 46 something ဖဲဖဲန့ၣ်န့ၣ်လီၤ. ဒီးတၢ်လၢအဂုၤအဂၤစ့ၢ်ကီးန့ၣ်လီၤ. နဆိကမိၣ် အံၣ်စရ့လးကဘၣ်ပ့ၢ်မ့ၢ်နီၤ, ဝဲအံၣ်စရ့လးကဘၣ်ပ့ၢ်ဒီး ဘၣ်မနုၤလဲၣ်, ဒီးလၢအဂုၤအဂၤအိၣ်ဒီဒူၣ်ဒံး, ဘၣ်ဆၣ်သနာ်က့န့ၣ် လၢ Donald Trump အဂီၢ်န့ၣ် အဝဲအံၤန့ၣ် မ့ၢ်ဝဲဒၣ်ဒ်သိးလၢတၢ် secure ဝဲဒၣ် security နီၤ, တၢ်ဟ့ၣ်ဘံၣ်တၢ်ဘၢလၢ Middle East အဂီၢ်န့ၣ်လီၤ. သနာ်က့န့ၣ် Trump န့ၣ် တဲဝဲဒၣ်လၢ ထဲဒၣ်လၢ Saudi Arabia န့ၣ် ကဘၣ်မၤဆိဝဲဒၣ်တၢ်မုာ်တၢ်ခုၣ်ဒီးအံၣ်စရ့လးန့ၣ်လီၤ. ကဲ မ့ၢ်မၤသပှၢ်ကတၢၢ်, ဒီးမၤဝဲဒၣ်လံ, ဒီးမ့ၢ်ကမၤဒီးဝဲပှဲၤနံၣ်လဲၣ်, ဘၣ်မနုၤဃိလဲၣ် တၢ်လီၢ်ခံလၢတၢ်တဘၣ်လိာ်ဖိးဒ့ဘၣ်န့ၣ် အိၣ်ဒီဒူၣ်, တၢ်လၢပထံၣ်အီၤရှဲရှဲန့ၣ် ပနၢ်ပၢၢ်အီၤရှဲရှဲန့ၣ် အံၣ်စရ့လးတတူၢ်လိာ်ဝဲဒၣ် Palestine အကီၢ်ဘၣ်, လ့ၤတက့ၤ never ever လီၤစိၤလီၤ ကစိၤဃၣ်ဃၣ်သ့ဘၣ်. ဒီး မ့မ့ၢ်လၢ Saudi ဟီမး Saudi ဟီဒ်န့ၣ် Arab မ့ၢ်ဧါ, ဒီး Arab ဒီး Palestine ဒုးဒၣ်နဒွးဘၣ်လီၤ. တၢ် Palestine ဒီး Arab သနာ်က့အလီၤဆီဝဲဒၣ်တစဲးဖိဒ်သိးလၢယရှဲပၠးလၢညါတဘျီန့ၣ်မး အတမ့ၢ်ပှၤတဖုဃီဘၣ်, ဘၣ်ဆၣ်သနာ်က့န့ၣ် အကဲဝဲဒၣ်ပှၤတမျိုးဃီတလၢ မျိုးလီၤစံးဒၣ်န့ၣ် ပှၤ Muslim မ့ၢ်နီၤ, Muslim န့ၣ် အကအိၣ်ဃိ Muslim လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဒီးထီဘိလီၤဒီး Saudi Arabia န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်ပာ်ပနီၣ်ဝဲဒၣ် Palestine အကီၢ်န့ၣ် ကဘၣ်အိၣ်ထီၣ်ဝဲဒၣ်လၢတဘျီဘျီန့ၣ်လီၤ. လၢညါဒီးပှၤတဲဘၣ်ဃးလၢ two state solution မ့ၢ်နီၤ, ကဲ အံၣ်စရ့လးအိၣ်ဖဲန့ၣ်နၤ two state solution မ့ၢ်နီၤ, အိၣ်တကိးဖဲန့ၣ် အံၣ်စရ့လးဒီး အဝဲဒၣ် Palestine ခဲခဲအံၤန့ၣ် တၢ်ပာ်တ့ၢ်က့ၤဝဲဒၣ်လၢတအိၣ်တကိးလၢၤဘၣ် နၤကီၢ်ယၤကီၢ် နၤ state ယၤ state ယဲန့ၣ်မ့ၢ်နီၤ. အဃိသတးန့ၣ်ဒီး အဝဲခဲခဲအံၤဒ်န့ၣ် တၢ်တတဲ two state solution အဂ့ၢ်ဘၣ်, ဒီး ဒ်လဲၣ်ဂ့ၤဒ်လဲၣ်န့ၣ် Arab ထံကီၢ်အဘ့ၣ် 20 န့ၣ် ဘၣ်ဃုာ်ဒီး Saudi မ့ၢ်ဂ့ၤန့ၣ် ဒ်လဲၣ်ဒ်လဲၣ်န့ၣ် Palestine န့ၣ် တၢ်ကဘၣ်ဟ့ၣ်အကီၢ်တဘျီဘျီန့ၣ်လီၤ. အဝဲလိၤလီၤသးဘၣ်. ကဲ နမ့ၢ်တလိၤလီၤသးဘၣ်န့ၣ် မ့ၢ်ကတူၢ်ပှဲၤနံၣ်ပှဲၤလါလဲၣ်. ဖဲလၢ Saudi Arabia န့ၢ်ဘၣ်ကဘီယူၤဝံၤအလီၢ်ခံန့ၣ် မ့ၢ်အ့ၣ်လိာ်ဘၣ်ဖုးသးဒီးအံၣ်စရ့လးမး တကဲ ပြဿနာ ယၤ ဒီးအဂၤတမံၤ Saudi Arabia မ့ၢ်န့ၢ်ဘၣ်ကဘီယူၤဝဲဝံၤလီၢ်ခံဒီး အါရၤထံကီၢ်လၢအဂၤမး တၢ်ခွဲးတၢ်ယာ်တအိၣ်ယၤ ထံကီၢ်လၢအကဲဒိၣ်ဒ်သိးလၢ အဝဲ UAE မး မ့ၢ်ယၤ Qatar မး တၢ်သ့ၣ်တဖၣ်န့ၣ်န့ၣ် တၢ်ခွဲးတၢ်ယာ်အိၣ်လၢအဂီၢ်စ့ၢ်ကီးလီၤ. ပှၤတရၢၢ်နာ်က့န့ၣ် သ့ၣ်ညါဝဲအီၤ ဟီဘၣ်မၤကဲအံၤဟီ မ့ၢ်ယၤ မ့မ့ၢ်ကန့ၣ် ယၤလၢယကလဲၤဘျၢလီၤယကျိၣ်ယက့ အပှဲၤ trillion အပှဲၤ trillion ဘျီဒီး ယလီၢ်ကီၢ်တၢ်ဒီသဒၢလၢယထံကီၢ်ဂီၢ်ဆူမဲာ်ညါနာ်က့န့ၣ် ယကန့ၢ်ဘၣ်ဒ်သိးဝဲဒၣ် ယကန့ၢ်ဘၣ်စ့ၢ်ကီးဝဲဒၣ်ဒ်သိးဒီး Saudi Arabia န့ၣ်လီၤ. မၤသးကဲအံၤနီၤ တမူတကိးသ့ၣ် ဒီးဖဲဖဲအံၤ ပကက့ၤကွၢ်ကဒါဝဲဒၣ် တၢ်ဂ့ၢ်ဖဲအံၤတစဲးဖိနီၤ ယကဒုးနဲၣ်သု ကဲ Abraham Accord န့ၣ် ပတဲတဘျီဘျီလံ ဘၣ်မနုၤဃိလဲၣ် Abraham Accord န့ၣ် ဘၣ်တဲဒီးအသီတဘျီ ဘၣ်မနုၤဃိပသးလၢအလီၤဘၣ်ဝဲဒၣ်အဒ့ ဘၣ်ဆဲးဘၣ်တီၤဒီးတၢ်ကစီၣ်လၢယတဲအခဲတဘိ Donald Trump ပၢတၢ်တၢတၢတထၢန့ၣ် မၤဝဲဒၣ်လံ ဘၣ်ဃးလၢတၢ်ကဆါန့ၢ်ဝဲဒၣ် Arab ထံကီၢ်လၢအမ့ၢ်ဝဲဒၣ်ကဘီယူၤ F-35 န့ၣ် ဘၣ်ဆၣ်နာ်က့အတၢ်တကဲထီၣ်ဘၣ် ကဲတကဲထီၣ်ဘၣ်ယဲလဲၣ်နီၤ အဃိန့ၣ် က့ၤကွၢ်ကဒါက့ၤဝဲဒၣ် ခီပညီဘၣ်ဃးလၢ the insurance လၢအကဲဝဲဒၣ် အမဲရကၤဒီးအံၣ်စရ့လးဘၢၣ်စၢၤလၢတၢ်အၢၣ်လီၤလၢ အအိၣ်ဝဲဒၣ်လၢ အမဲရကၤန့ၣ် တဘၣ်ဆါန့ၢ်ဝဲဒၣ် Arab ထံကီၢ်မ့ၢ်ဂ့ၤ ထံကီၢ်လၢအအိၣ်ဝဲဒၣ် Middle East သ့ၣ်တဖၣ်န့ၣ် လၢတၢ်စုတၢ်ကဝဲၤဒီးကဘီယူၤန့ၣ် ဂ့ၤဒိၣ်န့ၢ် အံၣ်စရ့လးဘၣ်န့ၣ် လၢအပူၤကွံာ်န့ၣ် ကီၢ်ခိၣ်တမၤဝဲနီတဂၤဘၣ်. အခီပညီတၢ်ဘၣ်ဘျုးဘၣ်ဖှိၣ်အိၣ်ဂ့ၤတအိၣ်ဂ့ၤ ဘၣ်မနုၤတၢ်လၢအဝဲ တၢ်လၢတၢ်ဘံၣ်တၢ်ဘၢလၢအံၣ်စရ့လးအဂီၢ်န့ၣ် ကီၢ်ခိၣ်လၢဖဲလဲၣ်တဂၤလၢအပူၤကွံာ်န့ၣ် နက့ၤကွၢ်အကဘူးကတၢၢ် Joe Biden န့ၣ်နီၤ အဝဲပှၤတဲအၢတဲသီနာ်က့ ပှၤတဲအီၤလၢအဝဲတမၤစၢၤဝဲဒၣ်အံၣ်စရ့လးလၢပှဲၤဘၣ် အခဲအံၤန့ၣ် Donald Trump ဟဲက့ၤကဒါလံ Donald Trump က support ဝဲဒၣ်အံၣ်စရ့လးလၢပှဲၤလီၤ မၤသးဒ်လီၤ. ဖဲလၢတၢ်ဘၣ်ဘျုးဘၣ်ဖှိၣ်လီၤစှၤမနုၤမတၤန့ၣ်န့ၣ် တၢ်ဘၣ်ဘျုးဘၣ်ဖှိၣ်အိၣ်အါဖျဲၣ်တခါန့ၣ် Donald Trump လဲၤလၢတခါလီၤ. အဝဲအံၤလၢ Donald Trump လဲၤကပာ်ပာ်စၢၤဝဲဒၣ် ပကိးဝဲဒၣ် insurance ခါအံၤမ့ၢ်နီၤ လၢပကိးဝဲဒၣ်အဝဲ မ့ၢ်ကအ military aid ခါန့ၣ်မ့ၢ်နီၤ လဲၤကပာ်ဝဲဒၣ်လံ. ကဲက့ၤကွၢ်ဒၣ်ဖဲလၢ Abraham Accord န့ၣ် ပှၤလၢအစဲးလီၤမံၤန့ၣ် အိၣ်ဝဲဒၣ် Bahrain နီၤ UAE, Bahrain, Morocco နီၤ လၢလီၢ်ခံန့ၣ် ပိာ်ထွဲထီၣ်ခံလၢ Kazakhstan ခဲခဲအံၤ ဒီးဒ်လဲၣ်ဒ်လဲၣ်ဂ့ၤန့ၣ် ဖဲလၢ Donald Trump တချုးစံၣ်လီၤဝဲဒၣ်လၢအပၢတၢ်တၢတထၢဘၣ်န့ၣ် September 15 သီ 2020 န့ၣ် အဝဲသ့ၣ် sign ဝဲဒၣ် Abraham Accord လၢထံကီၢ်လၢအမ့ၢ်မတၤလီၤ အံၣ်စရ့လး, UAE, Bahrain, Morocco နီၤ လၢ Donald Trump ကျဲၤန့ၢ်ဝဲဒၣ် ဒီးကိးဝဲဒၣ်လၢ Abraham Accord တၢ်အၢၣ်လီၤဖဲဖဲန့ၣ် လၢပှၤသ့ၣ်တဖၣ်အံၤမၤဃူ ပမ့ၢ်တဲလၢအဝဲဒၣ် Abraham Accord Treaty Agreement န့ၣ် တၢ်မၤဃူမၤဖိးသးလၢအ့ၣ်လိာ်သးလၢၤဘၣ်မ့ၢ်နီၤ ဒီးမၤဝဲဒၣ်လံ. ဒီးဖဲဖဲန့ၣ်အဆၢကတီၢ်န့ၣ် ယလီၤဆီဒၣ်တၢ်လၢ UAE န့ၣ်နီၤ လီၤဆီဒၣ် UAE ဆၢကတီၢ်ဖဲန့ၣ် အမဲရကၤနာ်က့န့ၣ် ကီၢ်ခိၣ် Donald Trump နာ်က့န့ၣ် အၢၣ်လီၤဝဲဒၣ်လၢ ကဆါန့ၢ်ဝဲဒၣ်ကဘီယူၤ F-35 စ့ၢ်ကီးန့ၣ်လီၤ. လိၣ်တကဲဖိလီၤ UAE ဘူးကန့ၢ်ဘၣ်ဝဲဒၣ်ကဘီယူၤ F-35 အီၤ ဘၣ်ဆၣ်သနာ်က့ တယံာ်ဘၣ်ဒီး Donald Trump န့ၣ် စံၣ်လီၤမ့ၢ်ဧါ အဝဲစံၣ်လီၤလၢကီၢ်ခိၣ်ဒီးပှၤထီၣ်ဝဲဒၣ်ကီၢ်ခိၣ်လၢအသီတဂၤန့ၣ် Joe Biden ဖဲ 2021 န့ၣ် ဒီးခီဖျိသးလၢပဒိၣ်ဆီတလဲမ့ၢ်ဧါ ဒ်သိးပတဲန့ၣ် ပဒိၣ်န့ၣ် ထီၣ်တဖုအတမံၤ ထီၣ်တဖုအတမံၤလီၤ. အဃိန့ၣ် တဒ်သိးလိာ်သးဘၣ်. အဖီခိၣ်န့ၣ် တုၤလၢအဝဲဒၣ် Joe Biden ထီၣ်လီၤဒ်န့ၣ် Joe Biden န့ၣ် တမၤထွဲဝဲဒၣ်လၢ ခီပညီဆါန့ၢ်ဝဲဒၣ် UAE ကဘီယူၤ F-35 လၢၤဘၣ်န့ၣ်လီၤ. ဟးဂီၤဝဲဒၣ်န့ၣ်လီၤနီၤ. ဘၣ်မနုၤလဲၣ် တၢ်အၢၣ်လီၤဟီဒ်န့ၣ် အိၣ်ဝဲဒၣ်လၢ Donald Trump ဒီး အဝဲဒၣ် UAE လၢအမၤဝဲဒၣ် Abraham Accord အစိၤ ဒီးဖဲဖဲန့ၣ် Trump မ့ၢ်စဲးပၢဒံးတၢ်ဘၣ်ဖုးဟီဒ်ဒီး ဘၣ်သ့ၣ်သ့ၣ်လၢ UAE န့ၣ် ကန့ၢ်ဘၣ်ဝဲ ဒီးလၢအဝဲ န့ၢ်ဘၣ်တၢ်အၢၣ်လီၤဝံၤလီၢ်ခံနာ်က့န့ၣ် ဝဲဒၣ် Joe Biden ထီၣ်လီၤန့ၣ်န့ၣ် Joe Biden အကဲကီၢ်ခိၣ်စ့ၢ်ကီး တၢ်စိတၢ်ကမီၤအိၣ်လၢတမၤဘၣ် တဆါဘၣ် တအဲၣ်ဒိးဆါဘၣ်နီၤ. အဝဲအံၤလၢပတဲဘၣ်ဃးဝဲဒၣ်လၢမုၢ်ကအု the military aid ခါန့ၣ်မ့ၢ်နီၤ the assurance of US and Israel တခါန့ၣ်န့ၣ် အဃိန့ၣ်ဒီး အဝဲဒၣ် Joe Biden န့ၣ် တဆါန့ၢ်ဘၣ်လၢဖဲန့ၣ် UAE တန့ၢ်ဘၣ်လၢၤဘၣ် တပျးဒီးဝဲဒၣ်န့ၣ်လီၤ. အဃိဒီးပမ့ၢ်က့ၤကွၢ်န့ၣ် ဂ့ၤတခါက့ ပမ့ၢ်က့ၤကွၢ် Joe Biden အတၢ်ဂ့ၤအိၣ်ဒီးဖဲန့ၣ်တခါက့ တၢ်ဘၣ်ဘျုးဘၣ်ဖှိၣ်အ whatever နီၤ ယတခဲဘၣ် ခီပညီပအိၣ်ဝဲဒၣ်ဒီးအံၣ်စရ့လးဒီးအမဲရကၤန့ၣ် လၢတၢ်အၢၣ်လီၤလၢ အံၣ်စရ့လးထဲကီၢ်တဘ့ၣ်လၢကန့ၢ်ဘၣ်ဝဲဒၣ်တၢ်စုတၢ်ကဝဲၤလၢ အဂ့ၤဒိၣ်ကတၢၢ်န့ၢ်ဝဲဒၣ်ထံကီၢ်လၢအဂုၤအဂၤန့ၣ်လီၤ. ဘၣ်န့ၣ် UAE တပျး ဘၣ်ဆၣ်သနာ်က့ Donald Trump ဟဲက့ၤကဒါခံကထၢတထၢလံ ဟဲက့ၤကဒါခံကထၢတထၢလံ အဃိန့ၣ်ဒီး မၤကဒီးဝဲဒၣ်လံ ဒီးစးထီၣ်ဝဲဒၣ် စးထီၣ်ကဒီးဝဲဒၣ်လံ တၢ်ကျဲၤဃူကျဲၤဖိး တၢ်မၤ business န့ၣ် တဂ့ၤဘၣ်မ့ၢ်အဂ့ၤ ဒီးလၢအဝဲ လၢ Saudi Arabia လဲၤဘံတံၢ်ဝဲဒၣ် Donald Trump လၢကဘီယူၤဒီးတၢ်စုတၢ်ကဝဲၤသ့ၣ်တဖၣ်လၢအမဲရကၤတၢ်လၢအဂ့ၤန့ၣ် ဒီးအကဘီ 600 ညါန့ၣ်န့ၣ် ကန့ၢ်ဘၣ်ဝဲအဂီၢ်မ့ၢ်နီၤ ဒီး Donald Trump က့ၤဘံကဒါဝဲဒၣ်လၢမ့ၢ်ကဲန့ၣ် နဘၣ်မၤဆိဝဲဒၣ် တၢ်မုာ်တၢ်ခုၣ် အဝဲဒၣ်နကဘၣ်နုာ်လီၤဝဲဒၣ် Abraham Accord တၢ်အၢၣ်လီၤတခါအံၤအပူၤစ့ၢ်ကီးန့ၣ်လီၤ. ဒီးခဲကဲန့ၣ် လၢပတဲဝဲဒၣ်ဖဲ 2020 န့ၣ်နီၤ ထံကီၢ်ဝဲအံၤမး ဒီးပိာ်ထွဲထီၣ်ခံလၢအဝဲဒၣ် Sudan နီၤ Sudan စ့ၢ်ကီးန့ၣ် ကနုာ်လီၤဝဲဒၣ်ဆူ Abraham Accord တၢ်အၢၣ်လီၤတခါအံၤ ဒီးအိၣ်ဝဲဒၣ်လၢအၢၣ်လီၤဒံးလီၤ ဘၣ်ဆၣ်သနာ်က့န့ၣ် တစဲးလီၤဘၣ်အမံၤဒံးဘၣ် စံးတၢ်န့ၣ် တမ့ၢ် 100% ဒံးဘၣ်နီၤ စ့ၢ်ဝဲစါဝဲကစီဒီ ဒီးခဲကဲအဖၢမုၢ်နီၤ Kazakhstan စ့ၢ်ကီးန့ၣ်နီၤ တဲဝဲဒၣ်လၢနုာ်လီၤဝဲဒၣ်လံ ခီပညီ လၢ 2020 န့ၣ် အဝဲသ့ၣ်တ့ထီၣ်ဝဲဒၣ်လၢ ကီၢ်လွံၢ်ဘ့ၣ်နီၤ အၢၣ်လီၤဝဲဒၣ်ကီၢ်လွံၢ်ဘ့ၣ် ဒီးဖဲ 2025 န့ၣ် ပှၤဆှၢလီၤကဒီးဝဲဒၣ်အမံၤသီတဂၤလၢ Kazakhstan နီၤ အဝဲဒၣ် Kazakhstan န့ၣ် ဆှၢလီၤဝဲဒၣ်အမံၤလံ ပၣ်ဃုာ်ဂီၢ်ဃုာ်ဝဲဒၣ်လံ ဒီးခဲခဲအံၤလၢပတဲဝဲဒၣ် Syria မဟါကအု Donald Trump ဖိစ့ၢ်ကီးဝဲဒၣ် Syria ကီၢ်ခိၣ်န့ၣ်လၢ ကဘၣ်ဖီၣ်လိာ်စုဒီးအံၣ်စရ့လးနီၤ ဘၣ်မၤဃူမၤဖိးတၢ်ဒီးအံၣ်စရ့လး ဒီးဒ်န့ၣ်အသိးခဲခဲအံၤန့ၣ် Saudi Arabia နာ်က့န့ၣ် Donald Trump ဖိစ့ၢ်ကီးလၢ ကဘၣ်မၤစ့ၢ်ကီးဝဲဒၣ် တၢ်မုာ်တၢ်ခုၣ် ကဘၣ်ဟဲက့ၤဖီၣ်လိာ်က့ၤစုဒီးအံၣ်စရ့လး အဃိသတးန့ၣ် ခဲခဲန့ၣ် အိၣ်တ့ၢ်ဝဲဒၣ်ထဲကီၢ်ခံဘ့ၣ်လၢ Donald Trump ဖိစ့ၢ်ကီးလၢ တအၢၣ်လီၤဝဲဒံးဘၣ် တအၢၣ်လီၤဝဲဒံးဘၣ် အိၣ်ဝဲဒၣ်လၢအဝဲဒၣ် expressing interest နီၤ စိတ်ဝင်စား ကစီဒီ ဘၣ်ဆၣ်သနာ်က့ တၢ်လၢ Trump ဟီဒ်န့ၣ် ပာ်ဝဲဒၣ်လၢ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ခီပညီ နမ့ၢ်ဟဲက့ၤဝဲနုာ်ဝဲဒၣ်လၢ နမ့ၢ်ဟဲဝဲနုာ်လီၤဝဲဒၣ်ဆူ Abraham Accord မးဒီး နကန့ၢ်ဘၣ်တၢ်လၢလီၢ်ကီၢ်စ့ၢ်ကီးန့ၣ်လီၤ. ဒီးအဂ့ၤတခါ အဂ့ၤတခါဒီးကဲလၢဟီဒ်မ့ၢ်ပာ်မၤသးတကၠိၢ်တလီၢ် နုာ်လီၤကွၢ်ညီတထံၣ်လၢလီၢ်ခံ တၢ်မ့ၢ် explore တၢ်မ့ၢ်က့ၤပအိၣ်ထီၣ်ဒီးသီတဘျီဒီး လၢ Saudi Arabia ဒီးအံၣ်စရ့လးန့ၣ် မ့ၢ်တဘၣ်လီၤဒီးအသးဘၣ်ဘျီဒီး အဝဲန့ၣ်န့ၣ်လၢကဘီယူၤ F-35 လၢအလဲၤတုၤန့ၣ် ဒုးကကဲထီၣ်ဝဲဒၣ်တၢ်ဘၣ်ယိၣ်လၢအံၣ်စရ့လးအဂီၢ်ဖးဒိၣ်ညါ လၢပှၤ expert သ့ၣ်တဖၣ်န့ၣ် တဲဝဲဒၣ်လၢအဂ့ၢ်န့ၣ်လီၤ. အတမ့ၢ်တၢ်ဂ့ၢ်ဆံးဆံးဘၣ် တၢ်ဂ့ၢ်ဖးဒိၣ်ညါ. အဃိသတးန့ၣ်ဒီး ကဲ တၢ်လၢအမဲရကၤမၤဝဲဒၣ်သ့န့ၣ် နထံၣ်လၢထံကီၢ်အဂုၤအဂၤအိၣ်ဒီးလီၤ. အဘူးကတၢၢ် Venezuela ပကက့ၤဝဲဒၣ်လၢ Venezuela အစဲးဖိ လၢအပူၤကွံာ်န့ၣ် အမဲရကၤန့ၣ် ဆါန့ၢ်စ့ၢ်ကီးဝဲဒၣ် လၢအဘၣ်လိာ်သးနီၤ ပကတဲဝဲဒၣ် ဖဲလၢအဘၣ်လိာ်သးဒီး လၢညါကီၢ်ခိၣ်လၢအပၢဒၣ်လၢ Venezuela န့ၣ် အဆါန့ၢ်ဝဲဒၣ်အပူၤကွံာ်နံၣ် 40 လံနီၤ အဆါန့ၢ်စ့ၢ်ကီးဝဲဒၣ် Venezuela လၢအကဘီယူၤ F-16 အဘီယူၤ F-16 ဘၣ်ဆၣ်သနာ်က့န့ၣ် ဒ်သိးပတဲန့ၣ် Venezuela နာ်က့ ပဒိၣ်ထီၣ်လၢသီတဖုလၢတမံၤ သီတမံၤလၢခံလၢခံလၢတဘၣ်လိာ်သးဒီးအမဲရကၤဘျီဒ်န့ၣ် အမဲရကၤမၤကဲလဲၣ် တၢ်လၢအမဲရကၤမၤဝဲဒၣ်သ့န့ၣ် တၢ်လၢအမဲရကၤမၤဝဲဒၣ်သ့န့ၣ် တဆှၢန့ၢ်ဝဲဒၣ် ကဘီယူၤအတၢ်ကရၢၢ်ယၤလၢၤဘၣ်. ဘၣ်မနုၤဃိလဲၣ် တၢ်လၢနပှ့ၤဝဲဒၣ် ကဘီယူၤဖဲကီၢ်တဘ့ၣ်န့ၣ် ကိးမုၢ်နံၤတဖျၢၣ်န့ၣ် နတၢ်လိၣ်တၢ်လဲၤပၢၢ်တုၤလၢအမူးမူးမူးလံ အခီၣ်ပၣ်ရံးအမတၤသ့ၣ်အကပၤကၤန့ၣ် ကဘၣ်ဟဲဝဲဒၣ်လၢကိးမုၢ်နံၤဖျၢၣ်အံၤလီၤမ့ၢ်နီၤ. အဃိသတးဒီး ဖဲလၢအမဲရကၤတဆါန့ၢ်လၢၤဝဲဒၣ် Venezuela ကဘီယူၤအက့အခီကရၢၢ်ယၤလၢၤဘၣ်ဘျီဒ်န့ၣ် လၢန့ၣ်ဒိၣ်န့ၣ်အဘျးအံၤလီၤ. တၢ်ကဘီယူၤဃီဒၣ် ပဘၣ်ကွၢ်ထွဲအီၤမူးမူးနီၢ်နီၢ်ဧဲ လိၣ်မတၤလိၣ်မတၤမ့ၢ်ခဲလၢာ်ခဲဆ့ အဃိန့ၣ် တၢ်နံၣ်ယံာ်နံၣ်ယံာ်လီၤဒီးလၢန့ၣ် Venezuela အကဘီယူၤ F-16 အိၣ်ကီးစှၤကိးဘ့ၣ်န့ၣ် သူဝဲတသ့လၢၤဘၣ်. သူနမ့ၢ်နီၢ်နာ်က့ နဆိယိယဲၢ်ကအိၣ်ဒီးကကဲထီၣ်တၢ်လၢအလီၤဘၣ်ယိၣ်မ့ၢ်နီၤ. အဃိသတးန့ၣ်ဒီး မၤဝဲတသ့ဘၣ် တၢ်ဒုးမ့ၢ်အိၣ်ထီၣ်နာ်က့န့ၣ် အခးဝဲဒၣ်အမဲရကၤကဘီယူၤ F-16 သ့ဘၣ်. အဝဲန့ၣ်တၢ်လၢအမဲရကၤမၤညီနုၢ်ဝဲဒၣ်မ့ၢ်နီၤ. ဖဲလၢမၤတၢ်မုာ်တၢ်ခုၣ်အဆၢကတီၢ်ဟီဒုဒီး ဆါန့ၣ် လၢတမၤလၢၤဘၣ်လၢအမဲရကၤပတုာ် ဆါန့ၢ်ဝဲဒၣ် တၢ်ဖိတၢ်လံၤသ့ၣ်တဖၣ်န့ၣ်ဒီး ကဘီယူၤဝဲန့ၣ်လဲၤတၢ်တသ့လၢၤဘၣ်, လဲၤတၢ်န့ၣ်လၢၤဘၣ်. ဒ်န့ၣ်အသိးလီၤ အဒိအဒိခဲခဲမ့ၢ်နီၤ အဝဲဒၣ် Saudi မ့ၢ်န့ၢ်ဘၣ်ပာ်ဖုးဝဲဒၣ်ကဘီယူၤ F-35 40 ဘျဲၣ်ညါအံၤန့ၣ် 40 ဘျဲၣ်အံၤန့ၣ်နီၤ အဝဲန့ၣ်န့ၣ်ဟီဒုဒီး ဖဲလၢတၢ်မုာ်တၢ်ခုၣ်ဆၢကတီၢ်ဒီးအမဲရကၤဒီး အဝဲဒၣ်အံၣ်စရ့လးဒုဒီး အတခးလီၤဝဲသးဘၣ်ဒုဒီး အေအေဆေးဆေးမ့ၢ်ဧါ စံးတၢ်ဒိ ခဲကအၢလၢ Saudi Arabia ဟဲဒီးလၢဖဲလဲၣ်တစိၤဖဲလဲၣ်တစိၤလၢအဖိလံၤစိၤမး မ့ၢ်တဘၣ်လီၤသးဒီးအံၣ်စရ့လးဟဲလၢအသီၣ်စိၤသီၣ်စိၤမး က့ၤခးလီၤဒီးအသး မ့ၢ်ခးလီၤဒီးအသးမ့ၢ်နီၤ မ့ၢ်အ့ၣ်လိာ်သးခးလီၤသးစ့ၢ်ကီး ကဲတၢ်ဘၣ်ယိၣ်လီၤဒီးအမဲရကၤကမၤသးကလီၤ အမဲရကၤကပတုာ် အဝဲ အမဲရကၤကပတုာ်ဆါန့ၢ်ကဒီးဝဲဒၣ် Saudi Arabia ကဘီယူၤအက့အခီန့ၣ်လီၤ. အဃိန့ၣ် ကဲတၢ်ကလီလီလီၤ ပှ့ၤကဘီယူၤတရၢန့ၣ် တၢ်မ့ၢ်တဂၢၢ်မ့ၢ်တကျၢၤဘၣ်န့ၣ် နလဲၤက့အခီလီလီလီၤနီၤ နသူအီၤတသ့ဘၣ် အကတၢၢ်ဒ်သိးလၢ ကွၢ်ဒိလၢ Venezuela ကန့ၣ်မ့ၢ်နီၤ အန့ၣ်တခါ ဒီး တၢ်တမ့ၢ်တၢ်ဂၢၢ်တၢ်ကျၢၤဘၣ်မ့ၢ်နီၤ အဃိန့ၣ်တန့ၣ်ဒီး ပ ကဆိကမိၣ်ကလဲၣ် ပကပဲာ်ထံနီၤဖးကလဲၣ်န့ၣ် အိၣ်ဝဲဒၣ်လၢသုကစၢ်စုပူၤန့ၣ်လီၤ. အဝဲအံၤလၢအလဲၤအက့ၤ အလဲၤအက့ၤတၢ်ခဲလၢာ်ခဲဆ့န့ၣ် အိၣ်ဝဲဒၣ်ဒီးတၢ်ဘၣ်ဘျုးဘၣ်ဖှိၣ်လီၤ. တၢ်ဃူတၢ်ဖိးကဟဲအဂီၢ်န့ၣ် တၢ်ဘၣ်ဘျုးဘၣ်ဖှိၣ်ကဘၣ်အိၣ်စ့ၢ်ကီး ဒီးတၢ်ဘျုးဘၣ်ဖှိၣ်ကအိၣ်ထီၣ်အဂီၢ်နာ်က့န့ၣ် တၢ်ဃူတၢ်ဖိးကဘၣ်အိၣ်စ့ၢ်ကီးန့ၣ်လီၤ. အဝဲလၢ Trump မၤဝဲဒၣ်ဒီး အတမ့ၢ်လၢအကမၣ်ခဲလၢာ်ဘၣ် ဒီးတမ့ၢ်လၢအဘၣ်ခဲလၢာ်စ့ၢ်ကီးဘၣ်အဃိန့ၣ်ဒီး လၢအဆိကတၢၢ်န့ၣ်ဒီး တၢ်ဘၣ်ဘျုးဘၣ်ဖှိၣ်န့ၣ် ကဘၣ်ဟဲဝဲဒၣ်လၢတၢ်မဲာ်ညါန့ၣ်လီၤ. ဒီးတၢ်ဘၣ်ဘျုးဘၣ်ဖှိၣ်ခံကထြၢလၢ Donald Trump မၤဝဲဒၣ်န့ၣ် တပတီၢ်န့ၣ် လၢအထံအကီၢ်ဂီၢ် ခံပတီၢ်န့ၣ်လၢနီၢ်ကစၢ်အဂီၢ်န့ၣ်လီၤ. ဝဲအံၤ ယကနၣ်ကနၣ်ဒီး ယကနၣ်ဒီးယထံၣ်တၢ်ရှဲထီၣ်ရှဲထီၣ် ယကွၢ်တၢ်ဖျါအါထီၣ်အါထီၣ် ဘၣ်မနုၤဃိလဲၣ်တၢ် ပမ့ၢ်ကနၣ်တၢ်ကစီၣ်န့ၣ်မး ပမ့ၢ်ကနၣ်တၢ်ကစီၣ်န့ၣ်မးနီၤ ပမ့ၢ်ဆိကမိၣ်လၢအီၤ တၢ်ကစီၣ်တခါအံၤ ယတစံးဘၣ် ယတကနၣ်ဘၣ်ဒီး ဘၣ်သ့ၣ်သ့ၣ်နတမၤန့ၢ်တၢ်နီတမံၤဘၣ်. ခီပညီ တၢ်လၢပကနၣ်တၢ်ကစီၣ် တမ့ၢ်ပကွၢ်တၢ်ဂီၤမူ ပကွၢ်စၤလါစၤကါတမ့ၢ်ဘၣ်. ပကနၣ်အီၤဒ်သိးလၢပကသ့ၣ်ညါတၢ် ပကနၣ်ဒ်သိးလၢ ပကမၤန့ၢ်တၢ်ဂ့ၢ်တၢ်ကျိၤဘျီဒီး ပက့ၤပဲာ်ထံနီၤဖးက့ၤအီၤကန့ၣ်လီၤမးနီၤ. အဝဲအံၤလၢပှၤဒိကနၣ်တၢ်ဖိသုဆိကမိၣ်ကလဲၣ်နီၤ သုကစၢ်က့ၤဆိကမိၣ်က့ၤအီၤ လၢတၢ်အိၣ်သးတခါအံၤအဖီခိၣ်န့ၣ်နီၤ တၢ်မနုၤကပိာ်ထွဲထီၣ်အခံလဲၣ် ဒီးတၢ်မၤသးကဲလဲၣ်န့ၣ်လီၤ. ယကဒုးနဲၣ်သုတစဲးဖိနီၤ, အဝဲကဘီယူၤ F-35 နီၤ, ဂ့ၤမးဒိၣ်တၢ်ပျး ကဘီ 35 ဒ် top လီၤမးနီၤ, အကဲစးလဲၣ်လီၤမး. အဃိသတးန့ၣ်ဒီးအဝဲအံၤနီၤ နကထံၣ်ဝဲဒၣ် video တခါအံၤ ကဘီယူၤမၤသးကဲအံၤ, ဒီးလၢအဝဲ ကီၢ်ခိၣ် Donald Trump တိၢ်ကီၢ်လိာ်သးဒီး အဝဲ Mohammed bin Salman နီၤ Saudi Arabia ကစီၤပၤဖိခွါကီၢ်ခိၣ်ခဲအံၤ, အဝဲအံၤအိၣ်ခိးဝဲဒၣ်နီၤ, နာ်က့တူၢ်လိာ်ဝဲဒ်ကနၤယဲ နာ်က့ အဝဲဒၣ်တပှ့ၤသိးဝဲဒၣ်လၢအဝဲလဲၤဝဲဒၣ်ဆူ Saudi ပှၤတူၢ်လိာ်ဆၢကတီၢ်ဘၣ် လၢကီၢ်ခိၣ် Donald Trump လဲၤလီၤဝဲဒၣ်လၢ Saudi ဖဲအကဲထီၣ်ကီၢ်ခိၣ်သီသီခါန့ၣ် ပှၤတူၢ်လိာ်ညါန့ၣ် လီၤဘီလီၤမုၢ် ဒီးတၢ်အူပံဒီးတၢ်ဂဲၤကလံၣ်ဒီး ရဲၣ်ခါ လီၤဘီလီၤမုၢ်မးနီၤ သုမ့ၢ်သ့ၣ်နီၣ်နီၣ်က့ၤန့ၣ်, Trump ဒ်ဒီး အဝဲမၤဝဲန့ၢ်ပတီၢ်ထဲလီၤ. မၤဝဲဒၣ်ထဲထဲမးနီၤ ဖးဂ့ၤညါလံနာ်က့ဒီး တၢ်ပတဲန့ၣ်နီၤ အဝဲသ့ၣ်အီၣ်သကိးအီသကိး သထံဆှၢလဲၤဒီဒူၣ် ပှၤမံၤဒိၣ်သၣ်ဒိၣ်လဲၤဒီဒူၣ်ညါမးဖဲန့ၣ်န့ၣ် အဝဲအံၤလၢ တၢ်ဖီၣ်လိာ်စုတၢ်မၤဃံးဃံးထီၣ်ဝဲဒၣ် သိၣ်မှံၤလၢ Middle East တခီပၤဒီးအမဲရကၤန့ၣ်လီၤ. ဒီး Trump မၤဝဲဒၣ်ခဲခဲအံၤဒီး ကိးညါလၢအတၢ်ဘၣ် ဝဲဒၣ်ဖဲအထီၣ်ပၢဝဲဒၣ်တနံၣ်ဒီး အတၢ်ဆၢကတီၢ်ကအိၣ်ဝဲဒၣ်သၢနံၣ်ဒံးလၢနီၤ အဝဲဒၣ်က delivery ဘၣ်ဝဲဒၣ် ကဆှၢလီၤဘၣ်န့ၢ်ဝဲဒၣ် ကဆှၢလီၤဘၣ်န့ၢ်ဝဲဒၣ် Saudi အကဘီယူၤမးနီၤ. အဒိမ့ၢ်မၤဘၣ်ဝဲလၢအကတၢၢ်တနံၣ်ဒ်သိးလၢအပူၤကွံာ်တဘျီဒီး ဘၣ်သ့ၣ်သ့ၣ်ကီၢ်ခိၣ်မ့ၢ်ထီၣ်ဒီးအသီတဂၤဒီးတကဲထီၣ်ဘၣ်. သနာ်က့အဝဲမ့ၢ်စံၣ်လီၤနီၤ အဝဲမ့ၢ်စံၣ်လီၤဒီး မ့ၢ်ထီၣ်ဒီးလၢအကစၢ်ဖှဲးစံ အကစၢ်ပှၤဟီဒုဒီး ဘၣ်သ့ၣ်သ့ၣ်လၢ Saudi Arabia န့ၣ် တၢ်ခွဲးတၢ်ယာ် ကအိၣ်အါလၢကန့ၢ်ဘၣ်ဒံးဝဲဒၣ်ကဘီယူၤဝဲအံၤဒံးမးနီၤ. တၢ်မၤမ့ၢ်ဟဲက့ၤထီၣ်ဒီးလၢ Democrat ဒီးမ့ၢ်မၤဒီးသးဒ်သိးလၢ Joe Biden လၢညါပတုာ်ဒီးဘျီဒီး ဘၣ်သ့ၣ်သ့ၣ်လၢ Saudi န့ၣ် ကတပျးစ့ၢ်ကီးဝဲဒၣ်န့ၣ်လီၤ. ဘၣ်ဆၣ်န့ၣ်အံၤခါဒီး we go too far ပကကွၢ်စၢ်ဝဲမးနီၤ. မ့ၢ်လၢတၢ်ဆီတလဲန့ၣ် မၤသးသ့ကိးဆၢကတီၢ်ဒဲးန့ၣ်လီၤ. သနာ်က့ဒီး ပမ့ၢ်က့ၤကွၢ်လၢတၢ်ကစီၣ်တခါအံၤအဖီခိၣ်ဒီး မ့မ့ၢ်ဒ်သုပှၤကတၢၢ်ဒုဒီး တၢ်ဘၣ်ယိၣ်အိၣ်က့နီၤ လၢအံၣ်စရ့လးအဂီၢ်စ့ၢ်ကီးမးနီၤ. ဘျီဒုဒီး ပတသ့ၣ်ညါဘၣ် ပကွၢ်စၢ်ဝဲသ့ၣ်နီၤ ဆၢကတီၢ်မ့ၢ်တုၤဃီၤအိၣ်ဒံး တဘျုး generation ဒံး generation လၢလီၢ်ခံလီၢ်ခံဒီး ပတအိၣ်မူလၢၤစ့ၢ်ကီးဘၣ်လၢလီၢ်စဲၤခဲခဲဒီး တၢ်ကစီၣ်အီၤဒ်န့ၣ် ပာ်ဖျါဝဲဒၣ်တၢ်အိၣ်သးဒ်န့ၣ်န့ၣ်လီၤ. စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်နီၤ ပကထံၣ်လိာ်သး တၢ်ဘျုးလီၤ.